ဒီးနၣ်ရံၣ်အံၤန့ၣ် စံးဘျုးက့ၤကစၢ်ယွၤလၢသးဒီဖျၢၣ်လီၤ. မ့ၢ်ယွၤအဘျုးအဖှိၣ် မ့ၢ်အသးတတူာ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်. တၢ်လၢခီဖျိကစၢ်ယွၤတၢ်ဆိၣ်ဂ့ၤ မ့ၢ်တၢ်လၢတၢ်ပှဲၤလီၤ. ကစၢ်ယွၤတၢ်ကတဲာ်ကတီၤလၢပဂီၢ်ဒီးပချုးန့ၢ်ဘၣ် တနံၤညါဒ်အမ့ၢ်မုၢ်မနံၤအသိးန့ၣ် ပဒိးန့ၢ်ဘၣ်အီၤဂ့ၤဂ့ၤဘၣ်ဘၣ်. ကစၢ်ယွၤတၢ်ဆိၣ်ဂ့ၤလီၤ. မ့တမ့ၢ်ကစၢ်ယွၤတၢ်ဆိၣ်ဂ့ၤန့ၣ် ပဒိးန့ၢ်ဘၣ်တနံၤတသ့ဘၣ်. ဒီးယစံးဘျုးက့ၤဖိလံၤ လံၤမုၣ်လံၤခွါ ဖိလံၤအါဒံအါဂၤ ဖိလံၤခဲလၢာ်လၢခိၣ်ဃၢၤဝးဝးလီၤ. မ့ၢ်ပှၤလၢ ကမ့ၢ်ပှၤအဲၣ်ယွၤပျံၤယွၤပာ်ဒိၣ်ယွၤ မၤတၢ်သး ယွၤတၢ်သးခုကစီၣ် ယွၤတၢ်မၤ ကမၤလၢတၢ်သူၣ်အိၣ်သးအိၣ်ဒီးကမၤဂ့ၤကတၢၢ် ကမူဂ့ၤကတၢၢ် တၢ်ဖံးတၢ်မၤကမူထီၣ်ဂ့ၤထီၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. တဘျီညါအံၤ ယတၢ်အိၣ်တဲဘၣ်ဖိလံၤသ့ၣ်တဖၣ်လၢကမ့ၢ်ပှၤသ့ၣ်တဖၣ်လၢအဲၣ်ယွၤပျံၤယွၤပာ်ဒိၣ်ယွၤလၢအတၢ်အိၣ်မူအပူၤ ကိးဆၢကတီၢ်ဒဲး, ဒီးမ့ၢ်ပှၤသ့ၣ်တဖၣ်လၢ အလဲၤတၢ်လၢကစၢ်အကျဲမုၢ်ကျဲတီန့ၣ်တက့ၢ်. ဒီးကမ့ၢ်ပှၤသ့ၣ်တဖၣ်လၢပာ်ကစၢ်ယွၤလၢနီၣ်ဂံၢ်တၢန့ၣ်တက့ၢ်. တၢ်ဘျုး. ယမ့ၢ်ကွၢ်န့ၣ်နၤ ပဝဲမိၢ်ပၢ်န့ၣ်မ့ၢ် ပစံးဘျုးက့ၤပဖိန့ၣ် အလီၢ်အိၣ်အါမးဘၣ်ဆၣ်ဒီး ယတဲဒၣ်တလိၣ်ဘၣ်ယပှၤသီဂၤ, အါတံအါဘျီန့ၣ် ပတဲဒၣ်ဒီးပဖိန့ၣ် ကဲက့ၤပတၢ်ကမၣ်အိၣ်နာ်က့ဖိလံၤခါန့ၣ် နကွၢ်ကပၤပတၢ်ဂံၢ်ထံးဘၣ်တၢ်အဃိ တနံၤဘၣ်တနံၤ အဝဲသ့ၣ်အိၣ်ဒီးတၢ်ကတဲာ်ကတီၤခီဖျိလၢ အဝဲသ့ၣ်သူၣ်အိၣ်သးအိၣ်အဲၣ်ဘၣ်ပဝဲမိၢ်သ့ၣ်တဖၣ်အဃိဒီး အိၣ်ဒီးတၢ်ကတဲာ်ကတီၤတၢ်မၤလၤကပီၤမိၢ်သ့ၣ်တဖၣ်အဃိဒီး ယအဲၣ်ဒိးစံးဘျုးယဲဒ်အံၤလီၤ. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢဖိမုၣ်ဖိခွါသ့ၣ်တဖၣ်အလိၤ, ဒီးကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်သးဖှံ ကိးနီၢ်ဂၤဒဲးန့ၣ် မ့ၢ်ယတၢ်ဆၢဂ့ၤဘၣ် ဖိမုၣ်ဖိခွါသ့ၣ်တဖၣ်စှၤဘီန့ၣ်လီၤ. တၢ်ဘျုး. စံးဘျုးဘၣ်ကစၢ်ယွၤဒိၣ်မးလၢ ယဘၣ်ဆၢဂ့ၤဆၢဝါ ဘၣ်ဖိလံၤတဖၣ်လၢ မိၢ်ခဲလၢာ်အကျါအဃိန့ၣ်လီၤ. မ့ၢ်လၢကစၢ်ယွၤအဘျုးအဖှိၣ်အဃိ ပဝဲလၢအမ့ၢ်မိၢ်ပၢ်ပှၤတဖၣ်အံၤ ပအိၣ်မူဘၣ်ဒံးလၢဖိကျါလံၤကျါ တကးဒံးဘၣ် ဖိလံၤတဖၣ်စ့ၢ်ကီး ပာ်လုၢ်ပာ်ပှ့ၤပှၤ မၤလၤကပီၤဒံးပှၤ ဒ်သိးအံၤအဃိ ပစံးဘျုးဘၣ်ကစၢ်ယွၤ ဒီးပစံးဘျုးဘၣ် ဖိလံၤတဖၣ် ဒိၣ်ဒိၣ်အါအါန့ၣ်လီၤ. လီၤဆီဒၣ်တၢ်လၢမိၢ်ခဲလၢာ်အခၢၣ်စး ပဆၢဂ့ၤဆၢဝါဘၣ် ဖိလံၤကိးဂၤဒဲးလၢ သုကမ့ၢ်ပှၤကဲဘျုးကဲဖှိၣ် ဘၣ်ဆိၣ်ဂ့ၤဆိၣ်ဝါ အိၣ်ဘီၣ်အိၣ်ညီ မၤန့ၢ်အီၣ်ကဲပူၤဒုၣ်ပူၤဒါ နၢၤဒုၣ်နၢၤဒါ အီၣ်ကုၢ်အီပှဲၤ ဒီးအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါကိးဂၤဒဲးတက့ၢ်. တကးဒံးဘၣ်လၢတၢ်အိၣ်ဖှိၣ်အဂီၢ် လၢပှၤတဝၢ လၢယွၤဘီမုၢ်တၢ်သးခုကစီၣ်အဂီၢ်, မ်ကစၢ်ယွၤကသူလၢ်ဘၣ်သုထူးထူးတီၤတီၤ ကိးဂၤဒဲးတက့ၢ်. ပဃ့ကညးဘၣ်သုဝဲကိးဂၤလၢ မ်သုကသ့ၣ်နီၣ်ဘၣ်ဒံးပှၤလၢ သုတၢ်ထုကဖၣ်လၢ ပကမ့ၢ်ဘၣ်ဒံးမိၢ်လုၢ်ဒိၣ်ပှ့ၤဒိၣ် အိၣ်မူကဲဘျုးကဲဖှိၣ်လၢသုဂီၢ်န့ၣ် မ့ၢ်ပတၢ်ဆၢမုၢ်လၢ်န့ၣ်လီၤ. လၢမိၢ်ခဲလၢာ်အခၢၣ်စး ယကစံးယဲတၢ်ဘျုးဒိၣ်မးန့ၣ်လီၤ.